လၢတဘျီအခါန့ၣ် ပှၤကညီဝံဝဲဒၣ်တဂၤန့ၣ်လီၤ. ဒီးဝံအံၤအမံၤမ့ၢ်ဝဲဒၣ်လၢ ဝံသပိးမူန့ၣ်လီၤ. ဒီးဝံသပိးမူအံၤ အိၣ်ဖျဲၣ်ထီၣ်ဝဲဖဲ သဝီလၢမုၢ်ထံး ကီၢ်မုၢ်တြီၤလၢမုၢ်ကနီၤလီၤဃီတဂၤအအိၣ်န့ၣ်လီၤ. ဝံအံၤအတၢ်ကတိၤဒိဝဲဒၣ်တဖၣ်အါမး, ဒီးတၢ်ကတိၤဒိသ့ၣ်တဖၣ်အိၣ်ဝဲဒၣ်ဒီးအခီပညီလၢအဒိၣ်န့ၣ်လီၤ. ဒီးတနီၤမၤသးလံ, ဒီးတနီၤမၤသးခဲအံၤ, ဒီးတနီၤတမၤသးဒံးဘၣ်ဝဲဒၣ်န့ၣ်လီၤ. ဒီးပကကွၢ်ဘၣ်သကိးဝံတဂၤအံၤ အတၢ်မၤလိာ်ပိာ်လိာ်တၢ်ကတိၤဒိသ့ၣ်တဖၣ်န့ၣ်တက့ၢ်. ဖိသ့ၣ်လံၤသ့ၣ်ဧၢ, ယမ့ၢ်သုဝံလၢကတိၤတၢ်ဒီးသု လၢတၢ်ကမၤအသးတဖၣ်ခဲလၢာ်အဃိ, တိၢ်န့ၢ်ဖံးဃာ်အီၤကိးဂၤဒဲးတက့ၢ်. သုမ့ၢ်တိၢ်န့ၢ် သုကသ့ၣ်ညါဆိတၢ်ကမၤအသးတမံၤလၢ်လၢ်, ဒီးသုမ့ၢ်တတိၢ်န့ၢ်ဘၣ်ဒီး သုကလူၤထွဲက့ၤတၢ်အခံလီၤ. တၢ, ဖိသ့ၣ်လံၤသ့ၣ်ဧၢ, မုၢ်ဝဲတနံၤ ပုၢ်ဒ့ကဝၢ်ကအီၣ်ထံအီၣ်ကီၢ်, ကမၢအီၤသု, သုကဘၣ်မၤအတၢ်, သုကလူၤအီၣ်ဃိာ်အီၤလီၤ. ခံ, မုၢ်ဝဲတနံၤ ကစၢ်ဝါကဟဲဆ့ၣ်နီၤလၢသီသံခိၣ်, လီၢ်ကတၢ်ဝါကဟးယူၤ, ထံလုၢ်ကသးလၢသ့ၣ်ခီၣ်ထံး, သးဘုလါကမၤလုၢ်အုၣ်ထါန့ၣ်လီၤ. သၢထံၣ်တထံၣ်, ပှၤကကတိၤတၢ်လၢခွံၣ်, ပှၤကကနၣ်လၢခွီၣ်, သုကနၢ်ဟူတၢ်ကတိၤသီၣ်လၢလၢၢ်ပူၤ, သုကနၣ်ဘၣ်လၢလၢၢ်ချၢ. လွံၢ်, သုကထံၣ်ဘၣ်တၢ်အုၣ်တၢ်သီၣ်စၢၤပျံၤ, ဒၣ်ဘီဖးဒိၣ်ခးပိာ်ကျဲ, ဒိၣ်တကးကလဲၤအပှ့ၤလၢမုၢ်နုာ်, မုၢ်ထီၣ်, ကလံၤထံးဒီးကလံၤစိးလီၤ. ယဲၢ်, ပှၤကမၢအီၤထံ, ပှၤကမၢအီၤကလံၤ, မၢအီၤမ့ၣ်အူ, သ့ၣ်ကကတိၤတၢ်, ဝၣ်ကကတိၤတၢ်, တၢ်ကိးမံၤဒဲး, ကကိးလီၤအလုၢ်, ကကိးလီၤအပှ့ၤလီၤ. ဃုဘီတဘီန့ၣ်, ဖိသ့ၣ်လံၤသ့ၣ်ဧၢ, ပှၤကအီၣ်ဘၣ်တၢ်လၢလံာ်မဲာ်ဖျၢၣ်, ပှၤကကတိၤတၢ်လၢလံာ်မဲာ်ဖျၢၣ်, ပှၤကသံလၢလံာ်မဲာ်ဖျၢၣ်, ပှၤကမူလၢလံာ်မဲာ်ဖျၢၣ်လီၤ. ကနၣ်ဘၣ်တက့ၢ်. နွံ, ဖိသ့ၣ်လံၤသ့ၣ်ဧၢ, ဒ့ၣ်ကသိကိးဘ့ၣ်, ညၣ်ကသိကိးဘိ, နကနၢဘၣ်အလုၢ်ဘၣ်စၢ်, နတအီၣ်ဘၣ်မိၢ်ပှၢ်ဘၣ်. ဃိး, စီၤပၤကအိၣ်ထီၣ်တဘ့ၣ်ဝံၤတဘ့ၣ်, တၢ်ကထဲးအဆူၣ်, ထိၣ်ဆံၣ်ထိၣ်ဆီကအီၣ်ကွံာ်အီၤ, လူၤသီခိၣ်စီၤပၤကအိၣ်ထီၣ်တဘ့ၣ်, အကလုၢ်ကသီၣ်ဖးဒိၣ်, တၢ်ကထဲးကဆူၣ်တုၤအလၢာ်လီၤ. ခွံ, မုၢ်တြီၢ်ပူၤ, ဒူကပှၤသံးကပှၤ, ပှၤဒီပုၢ်ဝဲၢ်ခွါခံဂၤ, ကညးလိအီၤဒူ, ကကွံာ်လိအသးလၢဒိၣ်ခိၣ်သး, တကီၢ်သးမံ, ကဖှံလိာ်သးလၢဘဲသူဘဲဂီၤအချံလီၤ. 10, မုၢ်တြီၢ်ပူၤ သီခါကယီၢ်ဘျဲၣ်ဝဲ, ပှၤကဃုပှၤဘူၣ်ပှၤတီၤ, ပှၤတမၤအီၣ်ဝဲ, ပှၤကအီၣ်ဘၣ်မ့ၢ်ဝါလၢကစၢ်ဝါအစုညါသး. 11, သ့ၣ်ကပိာ်သီၣ်ဝၣ်ကပိာ်သဲ, ပှၤကနၢ်ဟူ, ပှၤကလူၤအီၣ်ယံာ်ထီၣ်ယံာ်ထီၣ်ဒီး ဒ့ပီၢ်လီၢ်လီၤ. 12 ဘီတဘီ, တၢ်ရ့ကတဲာ်, တၢ်ဝီကတုၤ, ထိၣ်ကဖှးဒီးအဒံး ဆီကဖှးဒီးအဖိ, ထိၣ်ကယူၤအီၤသ့ၣ်သး, သူကလီၤမ့ၢ်တၢၢ်ဒုးလီၤ. 13 ဘီတဘီ, တၢ်တအၢၣ်ဘၣ်, တၢ်တစူၢ်ဘၣ်, လီကဖျးသူ, တၢ်ဘၣ်သ့ၣ်သ့ၣ်သ့ၣ်ဃ့, ဘၣ်ဝးဝးကဃ့, ဘၣ်သုဝဲကလီၤဃီလီၤ. 14, မုၢ်တြီၢ်ပူၤ, သီခါကဆီလီၤအ့ဘီ, ပှၤကဆူၣ်ပဒီအဂီၢ်မုၢ်ထူၣ်. 15, မုၢ်တြီၢ်ပူၤ, ဘျၢၣ်ကဆီဘၣ်ကဆ့ၣ်နီၤ, သီဘူၣ်သီခါကဒုးတၢ်ယၤတၢ်. 16 ဘီတဘီ, ကုထိၣ်ဖှံကဖးထီၣ်လၢဃိာ်လိာ်နံၤဂီၤမုၢ်ထူၣ်, ကလီၤဘှံးကွံာ်ဝဲ, ထိၣ်ကျိၤကလီၤတၢၢ်ထီၣ်တၢၢ်လီၤ, ကယူၤထံတနီၤဒီးကထီၣ်ဖီတနီၤလီၤ. 17 ဘီတဘီ, မုၢ်လိၣ်ဒီးသဲးလိာ်ဘၢၣ်စၢၤ, ထိၣ်ဖါကကနိလိာ်အသး, ဃိာ်လိာ်ဒီးပှဲၤလိာ်ဘၢၣ်စၢၤ, ပနၢ်ဖါကဘျၢလိာ်အသး, ဃိာ်လိာ်ဒီးကီၢ်လိာ်, ကဆီဖါကဆဲးသဂၢၢ်ကၢၢ်. 18 ဘီတဘီ, ဃိာ်လိာ်ကလီၤသံး, ကျဲအိၣ်ထဲလုၢ်ဖျ့တဘိ, ပှၤဒီပုၢ်ဝဲၢ်လဲၤအိၣ်သကိးလိာ်သးတသ့လၢၤဘၣ်. 19 ဘီတဘီ, ပှၤကလီလီၤဘုလၢမုၢ်ကိးကျါ, ပှၤကဃ့ဃာ်အခီၣ်လၢစှၤ, ဒီးမုၢ်လီၤနုာ်က့ၤတန့ၢ်သ့လၢၤဘၣ်. 20, ကျဲမုၢ်ခိၣ်, နတထံၣ်လၢပှၤခီၣ်လီၢ်လၢၤဘၣ်, နကထံၣ်က့ၤထဲ ခ့စံးခ့ဘှ့ၣ်အခီၣ်လီၤ. 21, ဘီၣ်သိၣ်ကဟးထီၣ်တဒူၣ်တဒူၣ်, တၢ်သံဒိကဝၢ်အစု, တၢ်သွံၣ်ကဒိလီၤ, ထိၣ်ကျီကလီထွံလီၤ. 20 ဘီတဘီ, ဆီသူကပျိာ်လဲအသးလၢဆီဝါ, ဆီဝါကပျဲလိာ်သးလၢဆီသူ, ဆီတသွံၣ်ဃီကဖျးလိာ်အမဲာ်ချံလီၤ. 23 ဘီတဘီ, စီၤမိၣ်ကအိၣ်ထီၣ်, စီၤဖါကဒံလီၤ. မုၢ်ဆ့ၣ်တဘၣ်ကတီၤ, တၢ်ဆိတဘၣ်လါဆၢလၢၤဘၣ်. 24 ဘီတဘီ, သံသွ့ကကိးထံကဒိၣ်, တၢ်ကထီၣ်ခိၣ်ထီပျၢ်, မုၢ်ကဟဲထီခိၣ်ခံ, လါကလီၤနုာ်ကဒါ, တၢ်ဒုးကဟါမၢ်တၢ်သံကအါထီၣ်. 25 ဘီတဘီ, ထွံၣ်လံၤဘုကကိးထီၣ်, တကုတြူတကုတြူ, စ့ပှဲၤဘု, ဘုတပှဲၤလၢၤဘၣ်. တကုတြူမ့ၢ်ကိးသီၣ်ကဒါက့ၤ, တကးတြီန့ၣ် နီၢ်ဆံဆဲၣ်ဝၤကအိၣ်က့ၤထဲတဂၤလီၤ. 26 ဘီတဘီ, ထိၣ်မံၤတဘၣ်အလီၢ်, ဆီမံၤတဘၣ်အကျဲ, ကၠီလံၤကဟဲ, ကၠီလိကကိးသီၣ်, ကံၢ်န့ၢ်သုဖိစု, ကွဲန့ၢ်သုဖိကလး. 27 ဘီတဘီ, ပှၤကဒါလီၤဂုၢ်အဘ့ၣ်, ပှၤကမံလၢအခိၣ်, ပှၤကအီထံလၢဂုၢ်သ့ၣ်လါကိာ်ပူၤ, ပှၤကဘိၣ်မ့ၢ်လၢလၢ်ကၢ်ဝါ, ပှၤကဘံအခိၣ်လၢကဲ. 28 ဘီတဘီ, ပှၤကဃုထံ ပှၤကဃုကီၢ်, ပှၤဒ့လီၤပီၢ်လီၤကအိၣ်သယုၢ်, ခ့ယုၢ်ကဃုအလီၢ်, ဖျၢပျုၢ်ကဟးဆးထီၣ်အဒၢ, က့ၤအ့ၣ်သံပှၤဒံးဘၣ်ဖိလီၤ. 29, သုကပျံၤခ့ယုၢ်ကီၢ်ကျဲၤ, တၢ်ဒူတၢ်ခိၣ်ကခူသူၣ်လၢသုဟံၣ်ပူၤ, ကမၤက့ၤသုဖိ, ကမၤက့ၤသုလံၤ. 30 ဘီတဘီ, ကျိကသးစ့ကဖီ, ပှၤဂၤလၢခီၣ်သနံးကျဲ, ပှၤဂၤလၢခံပီၢ်မိၢ်တခၢၣ်. 31 ဘီတဘီ, ဟီၣ်ခိၣ်ကသ့ၣ်ဖးပူၤက့ပူၤခီ, ဒီပုၢ်ဝဲၢ်ကလဲၤအိၣ်သကိးလိာ်သး, လုၢ်တိၢ်လၢသ့ၣ်တကျၢၤ, ဝၣ်တကျၢၤ, မၤကျၢၤက့ၤလၢတပိာ်ဘိ, နပိာ်ကျၢၤတဘျီဂီၢ်လီၤ. 32 ဘီတဘီ, မုၢ်ထီၣ်လ့ၤကျိၤကပၢၤ, ဂုၢ်ဖးဒိၣ်ကလီၤအီထံ, ဟီၣ်ခိၣ်စုမဲကထီၣ်, ကဘၣ်ဆူးဘၣ်ဆဲးနၤ, နကူစါယါဘျါတဘျါဘၣ်. 33, လၢမုၢ်ခီၣ်ထံးညါဖိကဘျ့ၣ်, လၢမုၢ်ကိၢ်ခံညါလၢ်ကကၢ်သၢဘ့ၣ်, ကျိကသီၣ်မိၢ်ကသီၣ်, တၢ်ကထံၣ်ဆှၢဆှံလိာ်သး, တၢ်ကက့ၤနုာ်, တၢ်ကက့ၤနၤ. 34 ဘီတဘီ, သုးနွံစ့ကအီပှၢ်ဖးဒိၣ်, တၢ်ကပှ့ၤလၢသံနၢၣ်ပူၤ. 35 ဘီတဘီ, နီၢ်သူနီၢ်ဝါကလိၤထီၣ်, ပှၤကဘၣ်ရဲၣ်သံ, ပှၤကဘၣ်ရဲၣ်ကိးစုကံၢ်ကထီၣ်တဲာ်, တၢ်သံဒိၣ်ကလီၤမၢ်ကွံာ်ကလးကဟး, နကိးက့ၤလၢမ့ၢ်တၢ်ဒုးတန့ၢ်လၢၤဘၣ်. 36 ဘီတဘီ, စီၤဘီလံၤလူၤကဟဲ, ပှၤကဝံကိးဂၤ, ကနၣ်ကိးဂၤ, ပှၤကထံၣ်လိာ်ဝံ, ပှၤကထံၣ်လိာ်ကလး, ကစၢ်ကမံန့ၢ်အိၣ်မုာ် ဝံကလးကဂဲၤကလံးပာ်ကဝံၤလီၤ. 37 ဘီတဘီ, သရၣ်ကပၢၢ်ထီၣ်ဒံး, တၢ်ကစၢ်ကဟဲဒံးလၢ ကမၤဖျိပဃ့ၢ်ခံကုခံ. 38 ဘီတဘီ, မုၢ်ကထီၣ်လၢပှၤလိၤ, ဆၣ်ကထီၣ်လၢပှၤလိၤ, ကကတိၤတၢ်မ့ၢ်အူ, ကကဲထီၣ်လၢကိာ်ပူၤ, ကိးတၢ်သံတၢ်သံကဟဲ, ကိးတၢ်မူတၢ်မူကဟဲ. 39 ဘီတဘီ, တၢ်ကကၢ်လၢထံ, သုကဘၣ်ထီၣ်လၢခိ, တၢ်မ့ၢ်ကၢ်လၢခိ, သုကဘၣ်ဃုကီၢ်. ဘီ 40, သုကအီၣ်ဘၣ်ဘျါတဘ့ၣ်, ကဆ့တဒု, ဝံၤတဒု, သုကဖီအီၣ်ဘၣ်တပၢၢ်ဃီလီၤ. 41 ဘီတဘီ, တၢ်ခီလွံၢ်ခီကဟးထီၣ်, တၢ်ခီခံခီကပိာ်ထီၣ်အခံ, ကျဲမုၢ်က ကဘၢၣ်ဃီသွါ, ကျဲဘိကဘၢၣ်ဃီသွါလီၤ. ဖိသ့ၣ်လံၤသ့ၣ်ဧၢ, တိၢ်နီၣ်ဖံးဃာ်, ဒီးမၤလိာ်ပိာ်ထွဲ သုဖိသုလံၤန့ၣ်တက့ၢ်.